ဒီပုၢ်ဒီဝဲၢ်နအိၣ်ဧါ. နဟဲကိးဒီးယၤဂၤလဲၣ်, ဘၣ်လဲၣ်ဒီပုၢ်အိၣ်ဝဲ. ဒီးဒီပုၢ်ဂၤန့ၣ် အနီၢ်ဆှၢနီၣ်ဖိတတိၢ်ဒီး လၢကီၢ်ချၢန့ၣ်. မ့ၢ်မ့ၢ်မ့ၢ်. ဒီးဘၣ်မၤယလီၤ ဘၣ်နဆှၢန့ၢ်အီၤလၢယၤ. ဒီး အိၣ်လၢနစုပူၤလီၤ. နစုပူၤခဲလၢာ်လီၤ. မ့ၢ်မ့ၢ်မ့ၢ်. ဝဲယကလဲၤဆှၢန့ၢ်အီၤလၢဂီၢ်. မ့ၢ်မ့ၢ်မ့ၢ်. တၢ်ဘျုးနီၤ. တ ပှၤညီတဂၤဒီး အဝဲဟ့ၣ်လီၤယၤဖိလၢ တဲလၢ ဖိလၢယၤ တဒိးဖုန့ၣ်မး အမုၢ်ဂၤမ့ၢ်အဖါတံၢ်လၢတဆှၢန့ၢ်ဖိလၢ ဖိလၢ Samsung ဖိခဲဂ့ၤ အဆိကတၢၢ်ဒီး ဘၣ်လၢဆှၢန့ၢ်သးဘျး ပှၤလၢပှၤခဲတၢ်တပီချ့ဘၣ် ဖိခဲဖိကနၣ် မ့ ဖိခဲအံၤန့ၣ် အကဲ 32, 32 က့ၤမး ကဲ 32 ပှၤလၢပှၤလဲၤဆှၢန့ၢ်အီၤ ဝဲ တဟါညါယဆိကမိၣ် တၢ်တလဲၤဆှၢန့ၢ်ပှၤဖိဘၣ်ဒီး လၢပှၤဆိကမိၣ်ကလဲၤဆှၢ တဟါညါအံၤဒီး အကစၢ်လိၣ်ဘၣ်ဆိဝဲဒီး တဘၣ်လဲၤဆှၢဆိလၢ်လၢ်ယါ ကဲနၤယကလဲၤသး ဝဲဒီးအိၣ်ဘှံးအိၣ်သါတချုးယံၤဘၣ် တနံၤနံၤဘၣ်ကွဲးစရီမၤထး တကဘီယံၤဘၣ်ဒီး ယရူပျဲၢ်နၤဂ့ၤ ပမၤဘၣ်လၢ တကဆှီလၢၤနီတစဲးဒီး လဲၤကွဲးစရီမၤမၤအံၤလီၤ. ယဖိတနၤဂ့ၤ တပီမၤလၢၤဒီး ယနီၢ်သးဆှၢန့ၢ်ယဖိတတိၢ် ပှၤတဟဲက့ၤလီၤနီတဘျီလၢၤဘၣ်, တန့ၢ်ဘၣ်ဖိနီတဘျီ ယဖိဃာ်သံယါဒီး ယကပီစဲးပီကနၣ်ယတၢ်တန့ၢ်အါလၢယတၢ်ပီဝံၤလၢၤဘၣ်, ကမၤလီၤန့ၢ်ယၤတတိၢ်ဒီး ပှၤတနၢ်ဟူပှၤဟဲက့ၤဒံးဘၣ်လဲၣ်. အၢဒိၣ်ဖု, အၢဒိၣ်ဖု, ဒိၣ်ဖုအယိၤ အကစၢ်ဒိၣ်ဘၣ်မ့ၢ်လၢခီဖုအိၣ်ဒီး, အၢဒိၣ်ဖု, အၢဒိၣ်ဖု, ယဒိၣ်ဖုဟဲက့ၤန့ၣ်, ပဘၣ်ဝဲခီဖုအိၣ်ဒီး, အၢဒိၣ်ဖုဒီး, ဟဲဆှၢနၤဖိလၢၤ, ပှၤဟဲဆှၢနၤဖိ. ယတကွၢ်ဆှၢလၢယၤဖိဘၣ်, ဘၣ်ဒီး အၢဒိၣ်ဖုလၢယၤလၢယၤ ဒီးချ့ လဲၤလဲၤလဲၤ, ယကလဲၤန့ၣ်လီၤ. လဲၤဆ့ၣ်နီၤလဲၤ, လဲၤဆ့ၣ်နီၤဘၣ်နီၤဘၣ်, ယချုး, အိၣ်ဆူၣ်အိၣ်ချ့, နတၢ်အိၣ်ဆူၣ်အိၣ်ချ့လီၤန့ၣ်, ယမၤလီၤစရီခဲအံၤ, ဒီးယံာ်လီၤ, တၢ်ကၢလီၤသးယဲၢ်, တၢ်ကၢဆါလဲၣ်, နဟဲဟးတၢ်ဂ့ၢ်တၢ်ကျိၤမ့မ့ၢ်ဧါ. ဟဲဟးလၢတၢ်ဂ့ၢ်ဒ်အိၣ်အိၣ်ဒ်အိၣ်တကဲးဒိၣ်ဒိၣ်မုၢ်မုၢ်ဝဲ, ပမ့ၢ်ဟဲဆှၢနၤဖိဖျၢၣ်ဒိၣ်ဖု, ပှၤဆှၢနၤလၢကီၢ်ချၢလၢဂၤ အဝဲဟ့ၣ်လီၤယၤနထၢၣ်, အဟ့ၣ်လီၤဒီး အဖိယၤ, အခဲ Samsung မး, Samsung နီၤ, Galaxy ဟါ, ပှၤဖးယၤလဲၣ် Galaxy နီၤ, တဖျၢၣ်ဃီလီၤ, ယနီၢ်ဆှၢန့ၢ်ယၤလီၤသးအံၤ, တဖျၢၣ်လၢ်, ဘၣ်ဒီးတဖျၢၣ်လီၤ, ယနီၢ်လၢကီၢ်ချၢ အမဲရကၤန့ၣ် Samsung, Samsung, Samsung Galaxy Samsung ဒီး ယနီၢ်ဆှၢန့ၢ်ယၤဒၣ်, အမ့ၢ်ဝဲယၤပှၤကွဲးလီၤ လၢဖးလၢယမံၤဒီး, ယနီၢ်ဆှၢန့ၢ်ယၤလီၤတံၢ်, Samsung အန့ၣ်ထီၣ်နီတဘျီဝဲ, ဝဲခွါလၢထံၣ်ကရၢဒီး, 32 GB ညါမးတဂ့ၤ Samsung တဂ့ၤ. နဒိၣ်ဖုဒီး ဘၣ်က့ၤလီၤယၤ ပှၤဆၢကတီၢ်လၢယဂီၢ်တပီၢ်အိၣ်အါလၢၤဘၣ်, နကက့ၤလီၤ, ဒီး တန့ၢ်အီၤမ့ၢ်အထံဒီး ဖီအီၤကနၤမ့ၢ်ယၤ က့ၤဝံၤလၢဖီအီၤမ့ၢ်ဝံၤမး, လိၣ်ဘၣ်ဒိၣ်ဖု, လၢခံဘျီဘၣ်, ဒီးမ့ၢ်ကညါန့ၣ်နီၤ ဒီးထံၣ်လိာ်သးလၢခံ ဒီးတၢ်ဘျုးတၢ်ဖှိၣ်, ထံၣ်လိာ်သးလၢလၢခံနီၤ, ယနီၢ်ဆှၢန့ၢ်ယၤဒၣ်, အမ့ၢ်ဝဲယၤပှၤကွဲးလီၤ လၢဖးလၢယမံၤဒီး, ယနီၢ်ဆှၢန့ၢ်ယၤလီၤတံၢ်, Samsung အန့ၣ်ထီၣ်နီတဘျီဝဲ, ဝဲခွါလၢထံၣ်ကရၢဒီး, 32 GB ညါမးတဂ့ၤ Samsung တဂ့ၤ. ဝဲဖိဖျၢၣ်, ဖီၣ်ယၤလဲၣ်ဘၣ်လဲၣ်ဖိဖျၢၣ်, ဖီၣ်ဘၣ်လဲၣ် သူဘၣ်နီတဘျီယဲ, လၢပာ်သးအံၤ, လၢဖါလၢဖါလၢဖါ, တကကအံၤဂၤဒီး ညီညီဖိဒီး ခိးလီၤလၢ သီဘှဲကဲ အိ surprise surprise နီၤ, သီကဆိ ဆါယဲနီၤ ဆါယဲနီၤ, ဆါယဲစိၣ်အံၤ, ဆါယဲ, ပှၤလၢဆါယဲ, ပူၤဒီးပှၤစၢ်ပှၤတဘျီ, ဂံၢ်ပှဲၤထါဒီး သီဘှဲကဲဂံၢ်ဖးပှဲၤထါ, စၢ်ပှၤသး camera ဘျီ ဖျါစဲးတစံလံ, ပှၤစဲးတံၢ်ဒီးနီၤ ဖျါစဲးဘၣ်ဒီး, ထံဆါထံဆါ, စၢ်ပှၤသးကစၢ်ဃီဂ့ၤ ဖျါစဲးယၤ, စဲးမ့ၢ် ဖိလဲၣ်ထံဆါလဲၣ်, ယနီၢ်ဆၢန့ၢ်ယၤဖိလဲၣ် စးစီ, ပှ့ၤဆံးလဲၣ်န့ၣ် ယတနီၣ်ဘၣ်ကၢ်ယတကိးသး ပှ့ၤဆံးလဲၣ်